မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး ခဝ့ၡၢၣ်တၢ်တိာ်ထူ လၢအမ့ၢ်ဝဲဒၣ်ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ် အဆၢဒိၣ် 20 လၢအစံးဝဲ, ကတီၢ်ဘၣ်လံဖုးသံနီၣ်, သးခုကစီၣ်ထိၣ်ဂဲၤထီၣ်အံၤန့ၣ်လီၤ. အကတီၢ်ဘၣ်ဝဲဒၣ်လၢပကဖုးသံနီၣ် ဒီးပကထိၣ်ဂဲၤထီၣ်က့ၤတၢ်သးခုကစီၣ်အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တနံၤညါအံၤ 2025 2026 ခဝ့ၡၢၣ်တၢ်တိာ်ထူမ့ၢ် ထိၣ်ဟူးထိၣ်ဂဲၤထီၣ်က့ၤတၢ်သးခုကစီၣ်အသိးန့ၣ်ဒီး, ပမၤလိတ့ၢ်လံလံာ်စီဆှံအဆၢလၢ ဘၣ်တၢ်ဟ့ၣ်လီၤပှၤတဆၢဘၣ်တဆၢ, ဒီးခဲအံၤပတုၤဃီၤဆူအဆၢဒိၣ် 20 လၢအမ့ၢ်ဝဲဒၣ် ပကဘၣ်ထိၣ်ဟူးထိၣ်ဂဲၤတၢ်သးခုကစီၣ်အတီၢ်ဘၣ်လၢပကဘၣ်ဖုးသံနီၣ်နီၣ်, ကွၢ်က့ၤပှၤဆိၣ်ဂ့ၤက့ၤပှၤဖှံသးနၤခဲလၢာ် ပစံးဘျုးနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကတီၢ်ဘၣ်လံဖုးသံနီၣ်, သးခုကစီၣ်ထိၣ်ဂဲၤထီၣ်အံၤန့ၣ်လီၤ. တဘျီတခီၣ်န့ၣ် ပအိၣ်လၢတၢ်မံခ့မံသပ့ၤ, တဘျီတခီၣ်န့ၣ် ပအိၣ်လၢတၢ်သပ့ၤသူၣ်သပ့ၤသး, တဘျီတခီၣ်န့ၣ် ပအိၣ်လၢတၢ်ကၢၣ်တၢ်ကျူ, ဒီးတဘျီတခီၣ်န့ၣ် ပအိၣ်လၢတၢ်ကီတၢ်ခဲ တၢ်တမုာ်တံာ်တာ် တၢ်နးတၢ်ဖှီၣ် ဒီးပသူၣ်လီၤဘှံးသးလီၤတီၤ, အဃိသတးန့ၣ်န့ၣ်ဒီး အဆၢဒိၣ် 20 အံၤန့ၣ်န့ၣ် ပတဲလၢ အကတီၢ်ဘၣ်လံ ထိၣ်ဟူးထိၣ်ဂဲၤထီၣ်က့ၤတၢ်သးခု ကတီၢ်ဘၣ်လံ ဖုးသံနီၣ်, သးခုကစီၣ်ထိၣ်ဂဲၤထီၣ်လီၤ. အဝဲမိၢ်ပၢ်ဖံဖုမၤထါဒုဒီးပသ့ၣ်ညါလီၤ. မံနဝဲထဲန့ၣ်ဘၣ်လံ, ဂဲၤဆၢထၢၣ် ပှံခိၣ်လုၢ်ထံ, မံနဝဲထဲန့ၣ်ဘၣ်လီၤ, ပှံခိၣ်လုၢ်ထံဂဲၤထၢၣ်မး. အဝဲအံၤန့ၣ် ပကွဲးဒံးဂၤထါဖိကန့ၣ်အိၣ်န့ၣ်လီၤ. နမ့ၢ်နၢ်ဟူယွၤဟဲလီၤ, တဂၢၢ်ယွၤဆ့သီယာ်သီ, ယွၤဟဲလီၤနမ့ၢ်သ့ၣ်ညါ, တဂၢၢ်ယွၤဆ့ဝါယာ်ဝါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ကတီၢ်ဘၣ်ထွးထီၣ်ကုၢ်လီၤ. နီၣ်ထိးတဘိထိၣ်ဂဲၤထီၣ်အံၤန့ၣ်လီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိဘၣ်ကဲကုၢ် လၢကုၢ်အလီၢ်အနံၣ် 430 အဝဲအံၤန့ၣ်န့ၣ် တၢ်ဆၢကတီၢ်ဖးယံာ်လီၤ. 430 ဝဲပိာ်မုၣ်ပတုၤလၢ အနံၣ် 40, 60, 70 ဒ်န့ၣ်စ့ၢ် ပထံၣ်ဘၣ်တၢ်အိၣ်အသးအမံၤမံၤအကလုာ်ကလုာ်န့ၣ်လီၤ. အဃိသတးန့ၣ် ပှၤအံၣ်စရ့လးဖိကဲကုၢ်လၢအဲၤကူပတူးအနံၣ် အခီပညီန့ၣ် 430 ဒီးအကတီၢ်ဘၣ်ဝဲဒၣ်လၢကစၢ်ယွၤအဆၢကတီၢ်ဘၣ်, အဝဲသ့ၣ်တဖၣ်န့ၣ် အိၣ်ဒီးတၢ်မဲာ်ထံမဲာ်နိ တၢ်ကီတၢ်ခဲ တၢ်နးတၢ်ဖှီၣ် ကိးထီၣ်ကစၢ်ယွၤ ကစၢ်ယွၤထံၣ်လီၤဒီး ကစၢ်ယွၤကထုးထီၣ်အဝဲသ့ၣ်တဖၣ်လၢကုၢ်အလီၢ်အကတီၢ်ဘၣ်ဒီး ကစၢ်ယွၤကိးထီၣ်စီၤမိၤၡ့လီၤ. ဒီးစီၤမိၤၡ့အံၤန့ၣ်ဒီး အဝဲဒၣ်န့ၣ် ထွးထီၣ်ဃ့ၢ်ဝဲဒၣ်လၢစီၤပၤအဲၤကူပတူးစီၤပၤနီ ဒီးလဲၤကွၢ်အမံပှၢ် အသိမဲာ်တဲးလဲးစီၤယံးတရိး လၢကီၢ်မံဒံယၤအညါပူၤ, ဒီးကစၢ်ယွၤန့ၣ် ကထုးထီၣ်ပှၤအံၣ်စရ့လးဖိန့ၣ် ကစၢ်ယွၤကိးထီၣ်စီၤမိၤၡ့လၢသ့ၣ်တၤၡုၣ်အပူၤ, စီၤမိၤၡ့ဧၢ, စီၤမိၤၡ့ဧၢ, ဒီးလၢခံန့ၣ် ကစၢ်ယွၤတဲလၢ စီၤမိၤၡ့ဧၢ, နစုပူၤတၢ်အိၣ်မနုၤလဲၣ်. ယကထုးထီၣ်ပှၤန့ၣ်န့ၣ် စီၤမိၤၡ့န့ၣ် ဂ့ၢ်လိာ်ဘှီလိာ် ယကထုးထီၣ်တသ့ဧၢ. အခီပညီန့ၣ် တတဲလၢပျံၤတၢ်အီၤ, ကထုးထီၣ်တသ့ဧၢ. အခီပညီန့ၣ် ယဟးထီၣ်လၢ အဲၤကူပတူးပူၤယံာ်လံ, စီၤပၤယဲန့ၣ် ဟးလူၤချုးမၤသံယၤ အဃိသတးန့ၣ် ယစ့တဘူၣ်. ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ် တဲဘၣ်စီၤမိၤၡ့လၢ နစုပူၤတၢ်မနုၤအိၣ်လဲၣ်. စီၤမိၤၡ့န့ၣ်ကွၢ်သိ မဲာ်တဲးလဲးအမံပှၢ်အသိ, အဝဲဒၣ်န့ၣ်ကွၢ်ဝဲ ဘၣ်ဆၣ်တၢ်ဝဲတမ့ၢ်အသိအမဲာ်တဲးလဲး အိၣ်ဒီးအမံပှၢ်တၢ်လီၤ. လၢအစုပူၤ ကိုယ်ပိုင်ပစ္စည်းန့ၣ် အိၣ်ဒီးအနီၣ်ထိးတဘိလီၤ. အဃိသတးန့ၣ် စီၤမိၤၡ့တဲ ယစုပူၤန့ၣ်အိၣ်ဒီးယနီၣ်ထိးတဘိလီၤ. အဃိသတးစီၤမိၤၡ့ဧၢ, တ့ၢ်လီၤနနီၣ်ထိးဘိ ဒီးနီၣ်ထိးဘိန့ၣ်ကဲထီၣ်ဂုၢ်, ဒီးဖီၣ်က့ၤနနီၣ်ထိးဘိ ဒီးနီၣ်ထိးဘိန့ၣ်ကဲထီၣ်က့ၤဂုၢ်သ့ၣ်. အဃိသတးကစၢ်ယွၤမၤတၢ်လီၤလးလီၤ. အဃိသတးန့ၣ်ဒီး တၢ်လၢအကထိၣ်ဟူးထိၣ်ဂဲၤထီၣ်က့ၤပတၢ်ဖံးတၢ်မၤ လၢဘီမုၢ်တၢ်သးခုကစီၣ်အဂီၢ်န့ၣ် မ့ၢ်ဒၣ်တၢ်လၢအိၣ်လၢပစုပူၤလီၤ. ပစုပူၤန့ၣ် မ့ၢ်အိၣ်ဒီးထဲးဘိဒီး အခီပညီန့ၣ်န့ၣ် ကစၢ်ယွၤကသူအီၤ လၢဘီမုၢ်တၢ်သးခုကစီၣ်အဂီၢ် ပစုပူၤန့ၣ် မ့ၢ်အိၣ်ဝဲဒၣ်ဒီး computer ဒီးအဝဲကစၢ်ယွၤကသူအီၤ, ဒီးယွၤပစုပူၤန့ၣ် မ့ၢ်အိၣ်ဒီးတၢ်ဖံးတၢ်မၤ တမံၤမံၤလၢပဘၣ်မၤအီၤအဃိသတးန့ၣ် ပကဒိးသူအီၤ လၢကစၢ်ယွၤအဂီၢ် ပစုပူၤန့ၣ် လံာ်စီဆှံလီၤ. ပဝဲပှၤခရံာ်ဖိလံာ်သးဝံၣ်လီၤ. အဝဲစ့ၢ်တၢ်လၢအကထိၣ်ဟူးထိၣ်ဂဲၤထီၣ်က့ၤ ပှၤဂီၢ်မုၢ်လၢကထွါထီၣ်လၢကုၢ်အလီၢ်ဝဲန့ၣ် အဝဲန့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါ. အဃိသတးတၢ်လၢအအိၣ်လၢပစုပူၤ ဒ်ပသ့မၤအီၤအသိး ရူၤတ့တၢ်ဖံးတၢ်မၤ, တၢ်အံးထွဲကွၢ်ထွဲ ပှၤဆူးပှၤဆါ, ဒီးတၢ်သိၣ်လိသီလိ တၢ်ပၢတၢ်ပြး, ပကမၤလၢတၢ်တီတၢ်လိၤ ဒီးပဝဲတနီၤဒုဒီး တၢ်စုကဝဲၤကအိၣ်အီၤလီၤ. တမံၤမံၤတမျိုးမျိုးဖိန့ၣ်ဒီး လၢပကမၤဂ့ၤက့ၤတၢ်အဂီၢ် ဒီးပကအိၣ်မူလၢတၢ်တီတၢ်လိၤအပူၤလီၤ. နီၣ်ထိၣ်တဘိန့ၣ် အခီပညီန့ၣ်န့ၣ် ပှၤကွၢ်သိနီၣ်ထိၣ်တဘိန့ၣ် အခီပညီန့ၣ် အလုၢ်အပှ့ၤတမ့ၢ်ကအိၣ်အီၤထဲန့ၣ်အီၤ, တမ့ၢ်ပှ့ၤလၢ မုၢ်မဆါတနံၤအံၤန့ၣ် အကထိဒီးကန့ၢ်အီၤလီၤ. ဘၣ်ဆၣ်မ်န့ၣ်ဒီး ဖဲကစၢ်ယွၤသူနီၣ်ထိၣ်ဝဲန့ၣ်န့ၣ် နီၣ်ထိၣ်ဝဲန့ၣ် မ့ၢ်နီၣ်ထိၣ်လၢအမၤတၢ်လီၤလး အဒုးသ့ၣ်ဖးပီၣ်လဲၣ် အဒုးထွါထီၣ်ထံ ဒီးမ့ၢ်တၢ်လီၤလးလၢယွၤကမၤတၢ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဒၤဝံးနီၣ်ဘျုးထိၣ်ဂဲၤထီၣ်ရ့လးသုးမုၢ်မၤနၢၤအဂီၢ် အခီပညီန့ၣ် ပသ့ၣ်ညါလီၤ. စီၤဒၤဝံးအစုညါပူၤန့ၣ်အိၣ်ဒၣ်နီၣ်ဘျုးလီၤ. အဝဲဒ်မ့ၢ်ပှၤကွၢ်သိတဂၤအသိးန့ၣ် စိာ်ဒၣ်အနီၣ်ဘျုးတဘိယူၢ်ဃီလီၤ. အဃိသတးဒီးအပၢ်မၢအဝဲလဲၤဆူအဝဲၢ်သ့ၣ်တဖၣ် အဝဲလဲၤစိာ်နီၣ်ဘျုးလီၤ. ဒီးအဝဲၢ်စဲန့ၣ်ထံၣ်အီၤဒီး ကွၢ်တဘျီဃီဒီး ထံၣ်နီၣ်ဘျုးဟ့ၣ်ဒၣ် နပာ်တ့ၢ်ဂၤသိမဲာ်တလဲၣ်ဆၢလၢမတၤအစုပူၤလဲၣ် အခဲအံၤနဟဲကွၢ်ကီဒၣ်တၢ်ဒုးတၢ်ယၤကမၤအသးလီၤ. စီၤဒၤဝံးအံၤန့ၣ် အနီၣ်ဘျုးဝဲလီၤ. ပာ်ဂံၢ်ပာ်ဘါဝဲ ယွၤအစိကမီၤ အဃိသတးန့ၣ် ကစၢ်ယွၤ အဝဲဒၣ်တဲသးအဲၣ်ဒိးဒုးတၢ်ဒီးစီၤကၤလံယါလီၤ. ပှၤတနာ် နမ့ၢ်ပှၤကွၢ်သိဖိ နဒိၣ်ထီၣ်သီသီဖိ နစုကဝဲၤတၢ်မနုၤမးတအိၣ် နတထီၣ်ပူၤဘီနး ကတီၤနီတမံၤဒံးဝဲ နကလဲၤမၤလိတၢ် နကခါထီၣ်နခီၣ်ခါ နဟဲဒၣ်ပှၤကွၢ်သိဖိတဂၤအသိးလီၤ. ဘၣ်ဆၣ်က့န့ၣ်ဒီး နီၣ်ဘျုးဖိလၢအိၣ်ဒီးအီၤအံၤန့ၣ်န့ၣ် အဝဲမ့ၢ်တၢ်လၢအထိၣ်ဟူးထိၣ်ဂဲၤထီၣ်အီၤ, အဝဲန့ၣ်မ့ၢ်တၢ်ပနီၣ်လၢကစၢ်ယွၤအိၣ်ဒီးယၤ, ကစၢ်ယွၤဟ့ၣ်ယၤတၢ်မၤနၢၤ ကစၢ်ယွၤလဲၤတၢ်ဒီးယၤ, ကစၢ်ယွၤအမံၤန့ၣ် အိၣ်ဒီးယၤ မၤနၢၤဝဲဒၣ် ခ့ယုၢ်တၢ်သူဘီၣ်သိၣ်သ့ၣ်တဖၣ် မနုၤမတၤယဲန့ၣ် ထွံၣ်မံသ့ၣ်တဖၣ်န့ၣ် အဝဲမၤနၢၤဝဲအဃိသတးန့ၣ်ဒီး အဝဲကလဲၤဒုးတၢ်, မ့ၢ်လၢကလဲၤဒုးတၢ်အဃိသတးလၢခံန့ၣ်ဒီး စီၤပၤစီၤစီလူးအဟ့ၣ်အီၤတၢ်ခွဲးတၢ်ယာ်, ဒီးအဝဲလဲၤဒုးတၢ် နီၣ်ဘျုးဖိလၢအိၣ်လၢနစုပူၤန့ၣ် ကထိၣ်ဟူးထိၣ်ဂဲၤတၢ် ဒီးနကခးက့ၤဒုၣ်ဒါ, တၢ်သူၣ်ဝံၣ်သးဆၢအိၣ်ဒီးပှၤ, တၢ်စံးထီၣ်ပတြၢၤအိၣ်ဒီးပှၤ, တၢ်ထုကဖၣ်အိၣ်ဒီးပှၤလၢပထးခိၣ်, ယွၤအကလုၢ်ကထါအိၣ်ဒီးပှၤ, တၢ်သူၣ်ဝံၣ်သးဆၢအိၣ်ဒီးပှၤ, ပသးဝံၣ်တၢ်အကလုာ်ကလုာ်လီၤ. မုၢ်မဆါပှၤသးစၢ်သ့ၣ်တဖၣ်စ့ၢ်ကီး သးဝံၣ်တၢ်သ့ ကွဲးတၢ်သးဝံၣ်သ့အကလုာ်ကလုာ်လီၤ. အဝဲဆၢန့ၣ်မ့ၢ်ဒၣ် နီၣ်ဘျုးဖိသ့ၣ်တဖၣ်လၢပကသူအီၤလၢပကမၤနၢၤကွံာ်ပဒုၣ်ပဒါအဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ထံၣ်ဃီဆၢထၢၣ်ယွၤကွၢ်လီၤ. တၢ်လၢအအိၣ်ဒီးအစုညါပူၤန့ၣ် မနုၤမးတအိၣ်, အိၣ်ဒၣ်မနၤခီအတၢ်မံမီၢ်လီၤ. အဝဲန့ၣ်ပတဲဒၣ်စီၤယၤကိာ်အတၢ်အိၣ်မူလီၤ. ဒီးမံမီၢ်တၢ်ဒီးကွၢ်ကွၢ် ထံၣ်ဃီဆၢထၢၣ်လၢဟီၣ်ခိၣ် ဒီးအခိၣ်ထီၣ်ဘးလၢမူခိၣ်လီၤ. အဝဲန့ၣ် ဃီဝဲန့ၣ်န့ၣ် တမ့ၢ်ဟဲလီၤလၢမူခိၣ်, မံနီၤဝဲဒီး မံမီၢ်ဝဲစီၤယၤကိာ်လဲၤဆူအဖါတံၣ်စီၤလၤဘၣ်အအိၣ်ဒီးလၢကျဲန့ၣ် အဝဲဒၣ် တၢ်ဆံးလီၤဒီးအဝဲဒၣ်မံဝဲဖဲန့ၣ်လီၤ. ဒီးအဝဲဒၣ် မံမီၢ်တၢ် အတၢ်မံမီၢ်ဝဲန့ၣ်လီၤ. အဝဲတၢ်မနုၤမးတအိၣ်လၢအစုညါပူၤလၢကတဲဝဲဒ်စီၤမိၤၡ့အသိးမ့ၢ် ကတဲဝဲဒ်စီၤ အခီပညီန့ၣ်န့ၣ် စီၤမိၤစီၤဒၤဝံးအသိးမ့ၢ် တၢ်မနုၤမးတအိၣ် ဟဲထွါလီၤ. လၢတၢ်ပျံၤတၢ်ဖုးအဘၣ်အဝဲၢ်ဒီး အဝဲဒၣ်မံမီၢ်တၢ်လီၤ. မံမီၢ်တၢ်ဒီးထံၣ်ဝဲဒၣ်ဃီတစိန့ၣ် အိၣ်လၢဟီၣ်ခိၣ်အခိၣ်ထီၣ်ပတုၤလၢမူခိၣ်, အဝဲန့ၣ် Charles Van Engen အလဲၤမ့ၢ်ပသရၣ်တဲဒၣ်လၢအဝဲန့ၣ် Theology from below နကသ့ၣ်ညါထူသ့ၣ်ညါယွၤ လၢတၢ်အိၣ်မူအဖီလာ် တၢ်အိၣ်မူအတၢ်လဲၤခီဖျိ အတၢ်ကိၢ်တၢ်ဂီၤ အတၢ်ကီတၢ်ခဲ အမဲာ်ထံမဲာ်နိ အတၢ်ကျဲးစၢး ဒီးအကပၢၤကဝါသ့ၣ်တဖၣ်အဖီခိၣ် နကထံၣ်က့ၤတၢ် theology from below ဒီး theology from above. Charles Van Engen အဝဲတဲဒၣ်လၢ တၢ်လၢ theology န့ၣ် အိၣ်ခံခါ theology from below, ဒီးနကသ့ၣ်ညါကစၢ်ယွၤလၢနတၢ်အိၣ်မူအတၢ်ကီတၢ်ခဲအတၢ်နးတၢ်ဖှီၣ်ဒ်စီၤမိၤၡ့အသိးန့ၣ် ဘၣ်ကွၢ်ဆၢၣ်မဲာ်ပီၣ်လဲၣ်ဂီၤဒီး ဆၢန့ၣ် ဘၣ်ထီၣ်ထီၣ်ဃ့ၢ်ဘၣ်ပျံၤတၢ်ဖုးတၢ် အဝဲဆၢန့ၣ် theology from below, theology from above ဖီန့ၣ်န့ၣ် ကစၢ်ယွၤလူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတၢ်သ့ၣ်ညါတၢ်ကူၣ်သ့လၢထး ဒ်စီၤၡလိၤမိၣ်အသိးန့ၣ် မနၤခီမံမီၢ်ဝဲဒီး ကမၤန့ၢ်တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ်ခဲလၢာ် အဝဲကစၢ်ယွၤလူလီၤ ကစၢ်ယွၤဆိၣ်ဂ့ၤ ကစၢ်ယွၤဟ့ၣ်လီၤ လၢပလိၤလၢ ပကသ့ၣ်ညါကူၣ်သ့ကူၣ်ဘၣ်အဂီၢ် အဝဲအံၤန့ၣ်လီၤ. အဃိသတးန့ၣ်န့ၣ်ဒီး စီၤယၤကိာ်အဝဲမံမီၢ်ဝဲဒၣ်လၢဃီတစိၤ တၢ်မနုၤမးတအိၣ်ဒီး တၢ်လၢအကထိၣ်ဟူးထိၣ်ဂဲၤထီၣ်က့ၤ ပတၢ်အိၣ်မူန့ၣ် ပတၢ်မံမီၢ် ပတၢ်ပညိၣ်ကွၢ်စိ ပတၢ်သူၣ်ဆူၣ်သးဂဲၤ ပတၢ်ပာ်သူၣ်ပာ်သး ပတၢ်စူၢ်တၢ်နာ် ပတၢ်မုၢ်လၢ် တၢ်ဝဲတၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံ တၢ်အဲၣ်တၢ်ကွံ တၢ်သ့ၣ်တဖၣ်န့ၣ် ကဘၣ်မ့ၢ်တၢ်လၢအထိၣ်ဂဲၤထီၣ်က့ၤ ပသးပကထံၣ်ဃီတစိၤ ဒီးအဝဲန့ၣ်န့ၣ် ကမ့ၢ်ဝဲဒၣ်ဃီလၢအိၣ်လၢ အခီပညီယွၤအလီၢ်ပစိာ်အဂံၢ်ထံး မူခိၣ်ကလူးဆၢန့ၣ်န့ၣ် လဲၤထီၣ်က့ၤလီၤ လဲၤထီၣ်က့ၤလီၤ သူၣ်ဝံၣ်သးဆၢ မၤလၤကပီၤကစၢ်ယွၤ ကစၢ်ယွၤကွၢ်လီၤ ကစၢ်ယွၤကတိၤတၢ် ကစၢ်ယကအိၣ်ဒီးနၤ ကစၢ်ယွၤကတိၤတၢ်န့ၣ် ယကလဲၤတၢ်ဒီးနၤ ယကအံးထွဲကွၢ်ထွဲနၤ တုၤနဟဲက့ၤတစု ယကဆိၣ်ဂ့ၤနၤ စီၤယၤကိာ်တဲဒၣ်လၢ တၢ်လီၢ်အံၤန့ၣ်န့ၣ် ယကဒုးကဲထီၣ်က့ၤအီၤလၢ ယွၤအဟံၣ်အံၤန့ၣ်လီၤ. အဝဲတၢ်မၤလိသၢ တၢ်မၤလိလွံၢ်အီၤန့ၣ်န့ၣ် မ့ၢ်ဝဲဒၣ်အံၣ်စဲးဖှ့ချံအါကယၤ ဒ်ယံာ်ဒ်ဒိၣ်အတၢ်မၤ စီၤအံၣ်စဲးန့ၣ်န့ၣ် အဝဲဒ် 1 မိၤၡ့အဆၢဒိၣ် 26 ပာ်ဖျါဝဲအသိးန့ၣ် အဝဲတၢ်သၣ်ဝံၤလီၤဒိအိၣ်လၢကီၢ်ပူၤဒီး အဝဲဒၣ်ဘၣ်ထီၣ်ထီၣ်ဃ့ၢ်ဝဲ, ဒီးတၢ်ချံလၢအိၣ်ဒီးအီၤန့ၣ် အဝဲဖှံလီၤဝဲ, ဒီးတၢ်လၢနံၤတနံၤန့ၣ် အတၢ်အါထီၣ်အစး 100 လီၤ. 1 မိၤၡ့ 26 အဆၢဖိ 12 ပလၢ 12, 14 န့ၣ်လီၤ. ပှၤတဂၤအံၤ အခီပညီန့ၣ် ဖှံလီၤတၢ်န့ၣ် အါထီၣ်အစး 100, အဝဲလံာ်စီဆှံတဲဒၣ်လၢ ဖှံလီၤတၢ်လၢကီၢ်တဘ့ၣ်အပူၤ, ဒီးတၢ်လၢနံၤတနံၤဒိးန့ၢ်တၢ်အါန့ၢ်အလီၢ်စး 100 ဒီးယွၤဆိၣ်ဂ့ၤအီၤလီၤ. ပှၤတဂၤအံၤ ဒိၣ်ထီၣ်ဒ်အံၤဒ်အံၤ ဒိၣ်ထီၣ်တုၤအဒိၣ်ထီၣ်ဒိၣ်မးလီၤ. အဂ့ၢ်ဒ်အံၤ, အိၣ်ဒီးသိအဖုတဖၣ်, ဂီၤမုၢ်ဂီၤဖံးအဖုတဖၣ်, ဒီးကုၢ်အပှၤအါဒံအါဂၤလီၤ. ဒီးပှၤဖလံးစတံဖိအသးက့ၣ်အီၤလီၤ. အဃိသတးန့ၣ်ဒီး အတၢ်အိၣ်မူအပူၤန့ၣ် ဖှံလီၤတၢ်လၢတၢ်စူၢ်တၢ်နာ်, ဖှံလီၤတၢ်လၢတၢ်မုၢ်လၢ်, ဖှံလီၤတၢ်လၢတၢ်အဲၣ်တၢ်ကွံတၢ်သူၣ်အိၣ်သးအတၢ်အါထီၣ်အစး 1000 ဒီး အစး 100 ဒီးပှၤတဂၤအံၤန့ၣ် ဒ်ယံာ်ဒ်ဒိၣ်ထီၣ် ဒ်ယံာ်ဒ်ဒိၣ်ထီၣ် တုၤအဒိၣ်ထီၣ်ဒိၣ်မးအံၤန့ၣ်လီၤ. အဝဲအံၤန့ၣ်န့ၣ် ပှၤလၢအဖှံလီၤတၢ် လၢတၢ်စူၢ်တၢ်နာ် တသးဒ့ဒီဘၣ်, နာ်ကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, လၢကစၢ်ယွၤကဆိၣ်ဂ့ၤအီၤတၢ်အါထီၣ်အစး 100 အသိးန့ၣ်ဒီး တၢ်လၢအအိၣ်လၢပပူၤလၢထိၣ်ဟူးထိၣ်ဂဲၤပှၤန့ၣ်န့ၣ် မ့ၢ်ဒၣ် တၢ်ချံလၢအိၣ်လၢပပူၤလီၤ. ပကဖှံလီၤအီၤ, ပကမၤအါထီၣ်နး လၢနတၢ်စံးထီၣ်ပတြၢၤကစၢ်ယွၤန့ၣ် ကကဲဘျုးကဲဖှိၣ်အစး 100, နတၢ်ထုကဖၣ်န့ၣ် ကကဲဘျုးကဲဖှိၣ်, နတၢ်သူၣ်ဝံၣ်သးဆၢ, နတၢ်ရူးကစၢ်ယွၤအကလုၢ်ကထါ, နတၢ်တိၢ်န့ၢ်, နတၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ် အိၣ်ဒီးအဘျုးအဖှိၣ်လၢအကသူၣ်ထီၣ်သးထီၣ်အစး 100, အစး 100 လီၤ. အဃိသတးန့ၣ် ကစၢ်ယွၤကမၤအါထီၣ်, ဒီးအဝဲန့ၣ်ဖှံလီၤတၢ်ခီ, ဒီးအဝဲအံၤဒီးနကကူးဘၣ်က့ၤတၢ်အါအါဂီၢ်ဂီၢ်လီၤ. တၢ်မၤလိယဲၢ်မံၤတမံၤန့ၣ် ကိးညါဖိသၣ်အတၢ်ဟ့ၣ်, ထိၣ်ဂဲၤပှၤအီၣ်ယဲၢ်ထိစ့ၢ်. အဝဲအံၤန့ၣ် ပှၤယဲၢ်ကထိ, ကစၢ်သးဘိယ့ၣ်ၡူးခရံာ်လဲၤစံၣ်တဲၤတဲလီၤတၢ်ဒီး အဝဲသ့ၣ်တဖၣ်န့ၣ် လီၤဘှံးလီၤဘှါလၢပှၢ်မုၢ်ကနၢ, ဒီးကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးဒုးအီၣ်က့ၤတၢ်, ကစၢ်ယ့ၣ်ၡူးခရံာ်သ့ၣ်ညါလီၤ ကမၤတၢ်ဒ်လဲၣ်, ဘၣ်ဆၣ်မ်န့ၣ် အပျဲၢ်အဘီၣ်ကဲန့ၣ် တဲဒၣ်လၢ တၢ်လီၢ်ဝဲန့ၣ် ပှၢ်မုၢ်ကနၢလီၤ. အခီပညီ နလူၤချုးပှ့ၤအီၤတၢ်တန့ၢ်, တၢ်လီၢ်ဝဲန့ၣ် စ့မ့ၢ်အိၣ်တနရံ 200 ဒၣ်လဲာ် နပှ့ၤတၢ်တန့ၢ်, ဒီးပှၤဂီၢ်မုၢ်လၢစးန့ၣ် နကပျၢ်လီၤအီၤဒီး ကစၢ်ယ့ၣ်ၡူးခရံာ်န့ၣ်သ့ၣ်ညါဝဲ သုအိၣ်န့ၣ် မနုၤအိၣ်လဲၣ်, အိၣ်ဒၣ်ကိၣ်ယဲၢ်ဖျၢၣ်ညါခံဘ့ၣ်လီၤ. ကိၣ်ယဲၢ်ဖျၢၣ်ညါခံဘ့ၣ် တထိၣ်ဟူးထိၣ်ဂဲၤမတၤမးအသး, ကိၣ်ယဲၢ်ဖျၢၣ်ညါခံဘ့ၣ်န့ၣ် မ့ၢ်တၢ်လၢအထိၣ်ဟူးထိၣ်ဂဲၤကစၢ်ယ့ၣ်ၡူးခရံာ်အသးလီၤ. ခီဖျိနတၢ်အိၣ်မူ နတၢ်ပာ်သူၣ်ပာ်သး နတၢ်ဟ့ၣ်လီၤနသး, ဒီးနတၢ်ဘျုးလီၤနသး နတၢ်ဒိကနၣ်ကစၢ်, ကစၢ်ယွၤကဘၣ်သူၣ်ဘၣ်သးနၤ ကစၢ်ယ့ၣ်ၡူးခရံာ်ဘၣ်သူၣ်ဘၣ်သး, ပှၤလၢအဘျုးလီၤအသး, ပှၤလၢအဟ့ၣ်လီၤအသး ဖိသၣ်တဂၤ ကိးယဲၢ်ဖျၢၣ်ညါခံဘ့ၣ်န့ၣ် ဟ့ၣ်, ကစၢ်ယ့ၣ်ၡူးခရံာ်န့ၣ်ဟံးန့ၢ်ဝဲ, ဒီးစိာ်ဘျဲးဝဲ, စံးထီၣ်ပတြၢၤတၢ်ဘျုးဖှိၣ် နီၣ်ဟ့ၣ်လီၤ ပှၤဂီၢ်မုၢ်ယဲၢ်ကထိ အီၣ်ဝဲတလၢာ်ကိး အဘျဲၣ်အိၣ်တ့ၢ်ဒံး 90 ဒု အဃိသတးန့ၣ်န့ၣ်ဒီး တၢ်လၢပအိၣ်လၢပစုပူၤန့ၣ် တဘၣ်ဆိကမိၣ်လၢအစုးဝဲစှၤဝဲတဂ့ၤ. လၢကစၢ်ယွၤအမဲာ်ညါ ထံကုၢ်တလီခီဒၣ်လဲာ်န့ၣ် အဘျုးတဟါမၢ်ဘၣ်အံၤန့ၣ်လီၤ. အဃိသတးဒီး တနံၤညါအံၤ အဆၢဒိၣ် 10 အဝဲအံၤန့ၣ်န့ၣ် ပကဘၣ်ပသုတမံခ့တဂ့ၤ, အခီပညီန့ၣ် ပကဂဲၤဆၢထၢၣ်က့ၤကတီၢ်ဘၣ်လံ ဖုၣ်သံနီၣ်သးခုကစီၣ် ထိၣ်ဂဲၤထီၣ်အံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. ပထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်လၢအကလုာ်ကလုာ်မျိုးမျိုးလီၤ. တၢ်မၤတံာ်တာ်ပှၤလၢအကလုာ်ကလုာ်မျိုးမျိုးလီၤ. ပဝဲတနီၤန့ၣ်လၢ Jubilee တၢ်ဖံးတၢ်မၤ, ပဝဲတနီၤတၢ်သူၣ်ထီၣ်ဘှီထီၣ် တၢ်ဟံးန့ၢ်အါထီၣ် မူဒါဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢ တၢ်ဘူၣ်သကိးဘါသကိး စံးထီၣ်ပတြၢၤကျဲးစၢးကရၢ ပိာ်မုၣ်ကရၢ ဒီးအခီပညီန့ၣ်ပိာ်ခွါ ဒီးတၢ်မၤလိလံာ်စီဆှံ RE သ့ၣ်တဖၣ် ဒီးတၢ်မၤအကလုာ်ကလုာ်မျိုးမျိုးလီၤ. ကစၢ်ယွၤကလူလီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ တၢ်သ့ၣ်တဖၣ်အံၤန့ၣ် ကအါထီၣ်အစး 1000, အစး 100, ဒီးကယဲၢ်ပှၤလၢအနၢ်ဟူတၢ်ခဲလၢာ်န့ၣ် ကတူၢ်လိာ်က့ၤဘီမုၢ်တၢ်သးခုကစီၣ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.